လၢအဂ့ၤ တမူတကိးပှၤကွၢ်တၢ်ကစီၣ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤအိၣ်ဒီးတၢ်ကစီၣ်လၢထံလီၢ်ကီၢ်ပူၤ အဲၣ်ဒိးပာ်ဖျါထီၣ် ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပှၤလၢကဟ့ၣ်အတၢ်ကစီၣ်န့ၣ် ဆဲးကျိးလိာ်သးလၢမဟါလံ, ခီဖျိသးလၢတၢ်ဆၢကတီၢ်တလိၤလိာ်သးဘၣ် တဘၣ်လီၢ်ဖိးဒွဲဘၣ်အဃိသတးဒီး ဒိးန့ၢ်ဘၣ်က့ၤတၢ်ကစီၣ်လၢတဂီၤညါအံၤန့ၣ်လီၤ. ဒီးအဝဲတဲပၠးယၤတၢ်ကစီၣ်ဒ်အံၤ တဲဝဲဒၣ် လါခဲကၢၤတဘ့ၣ် လါ August 12, 2018 န့ၣ် တဲဝဲဒၣ်သုးက့ 5 အိၣ်ဒီးတၢ်ရဲၣ်တၢ်ကျဲၤ လၢကမၤလၤကပီၤကညီမၤထူရၤမုၢ်နံၤ ဖဲတၢ်လီၢ်ကိးဝဲဒၣ်လၢဖးလိသဝီဟီၣ်ကဝီၤ အဝဲန့ၣ် သုးက့ 5 တိာ်ပာ်ဝဲဒၣ် ကမၤမၤထူရၤမုၢ်နံၤ ဖဲတၢ်လီၢ်အဝဲန့ၣ် ဖးလိသဝီနီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲ 26, 7, 2018 အနံၤ ခီပညီဖဲမဟါတဟါ ပှၤတီအဝံသးစူၤ ပယီၤအသုးကိးဝဲဒၣ်လၢ တၢ်မးလ့လ့, တၢ်မးလွံၢ်လွံၢ်န့ၣ်န့ၣ်, ဒီး ခမရ 9 ပှၤတီခိၣ်ရိၣ်မဲန့ၣ် အမံၤဝဲဒၣ်လၢ စီၤအီၣ်အီၣ်, အဝဲန့ၣ်ပယီၤနီၤ, စီၤအီၣ်အီၣ်, တဲဝဲဒၣ်အဟဲဆီလီၤအလီၢ် ဘူးထီၣ် သူၣ်ထီၣ်အဒဲ ဖဲဖးလိကျဲဖးဒ့, ပှၤဂံၢ်ဘါခဲလၢာ်ကအိၣ်ဝဲဒၣ် 78 ဂၤ, လၢကျဲမုၢ်ထီၣ်န့ၣ် သူၣ်ထီၣ်အဒဲ သူၣ်ထီၣ်အဒဲ 26 ဖျၢၣ်, ဒီးလၢမုၢ်နုာ်န့ၣ် သူၣ်ထီၣ်ဝဲဒၣ် ဃိးဖျၢၣ်, တဲဝဲဒၣ်လၢ KNU ကမၤမၤထူရၤအမုၢ်နံၤဖဲဖးလိအဃိ သးခိၣ်သးနၢ်နဲၣ်လီၤသးလၢသးကဘၣ်ဟဲဆီလီၤသး ဖဲတၢ်လီၢ်ဖဲအံၤလီၤ တဲဝဲ. တၢ်စုကဝဲၤလၢအဒိၣ်ဒီးလၢအပၣ်ဃုာ်ဒီးပယီၤသ့ၣ်တဖၣ်အံၤန့ၣ် အိၣ်ဝဲဒၣ် 60 မမ န့ၣ် ခံခိၣ်, RPG 7 န့ၣ် သၢခိၣ်, G3 မီထးန့ၣ် လွံၢ်ခိၣ်, မ့ၢ်ဘျီန့ၣ် တဲဝဲဒၣ် နးတိစဲးလးန့ၣ် ခံခိၣ်, ဒီးအဂုၤအဂၤတဖၣ်န့ၣ် ကမ့ၢ်ဝဲဒၣ်ကျိဖိသ့ၣ်တဖၣ် ယိၤတဲဒၣ်လၢ อาวุธประจำกาย. အဃိသတးဒီးအဝဲအံၤန့ၣ် ဒီပုၢ်ဒီဝဲၢ်သ့ၣ် ပထံၣ်ဘၣ်လၢလၢညါအပူၤကွံာ်ပူၤကွံာ်န့ၣ် သုးက့ 5 န့ၣ် မၤထူရၤအမုၢ်နံၤကိးနံၣ်ဒဲးလီၤနီၤ, ကိးနံၣ်ဒဲးလီၤ. အဃိသတးဒီးတၢ်တနံၣ်ညါအံၤန့ၣ် ပယီၤဆဲးအဲၣ်သံသ့ၣ်တဖၣ် တဲဝဲဒၣ်လၢ ခိၣ်နၢ်နဲၣ်လီၤသး ခီဖျိလၢသုးက့ 5 ကမၤဝဲဒၣ်အမၤထူရၤအမုၢ်နံၤအဃိသတးန့ၣ် ခိၣ်နၢ်နဲၣ်လီၤလၢသးကဘၣ်ဟဲ, သးကဘၣ်ဟဲတဲဝဲဒၣ်. အဃိသတးဒီးန့ၣ် ဟဲမၤမတၤဒ်လဲၣ်. ပယီၤအတၢ်ပာ်သူၣ်ပာ်သးကကါအံၤန့ၣ် ပထံၣ်န့ၣ် ပတယာ်ဘၣ်လီၤမ့ၢ်ယါ. အခီပညီမ့မ့ၢ်ပှၤလၢအအဲၣ်တၢ်မုာ်တၢ်ခုၣ်န့ၣ် တဟဲမၤတံာ်တာ်ပှၤဘၣ်ယဲၢ်. အခီပညီပမၤမၤထူရၤမုၢ်နံၤန့ၣ် တမ့ၢ်လၢပကလဲၤခးအခိၣ်သၣ်ဃံတမ့ၢ်, တမ့ၢ်လၢပလဲၤဃုထီၣ်တၢ်က့ၣ်လၢအခိၣ်တမ့ၢ်, မ့ၢ်ယါ ပမၤဒၣ်ပကစၢ်ဝဲ ဒ်ပကျိာ်ဒ်ပကျးလၢပကစၢ်ဟီၣ်ကဝီၤလၢပကစၢ်တၢ်လီၢ်ပကစၢ်တၢ်ကျဲလီၤ. ဘၣ်ဆၣ်သနာ်က့ အသုဝဲသ့ၣ်တဖၣ်န့ၣ် ဟဲမၤမတၤဒ်လဲၣ်. ဟဲဝဲဒၣ်ခဲလၢာ်န့ၣ် 78 ဂၤ, ဟဲကၠီၤစ့ၢ်ကီးဒီးကျိမဒုမတၤသ့ၣ်တဖၣ်, သူၣ်ထီၣ်ဒီးဒဲဒီး လၢကျဲမုၢ်ထီၣ်တကပၤန့ၣ် 26 ဖျၢၣ်, လၢကျဲမုၢ်နုာ်န့ၣ် ဃိးဖျၢၣ်တဲဝဲဒၣ်. ခိၣ်နၢ်နဲၣ်လီၤ တဲဝဲဒၣ်လၢသးကဘၣ်ဟဲဆီလီၤသးသးဖဲအံၤလီၤ နထံၣ်ဧါ. အဃိသတးဒီးအဝဲအံၤန့ၣ် မ့ၢ်တၢ်ဃုထီၣ်တၢ်က့ၣ် မ့ၢ်တၢ်ဃုထီၣ်တၢ်အဆၢတခါ လၢပကတဲတ့ၢ်မးလၢကလဲၣ်ဟီလဲၣ် ဟးဃုတၢ်အ့ၣ်လိာ်လီၤ မ့ၢ်တဲတၢ်ကတိၤလိၤလိၤကန့ၣ်မ့ၢ်နီၤ. အခီပညီပဝဲဒၣ်န့ၣ် ပဂုာ်ကျဲးစၢးဟးဆှဲးလီၤ. ပဂုာ်ကျဲးစၢးဟးဆှဲးတၢ်လၢ တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်န့ၣ် ပတအဲၣ်ဒိးထံၣ်ဘၣ်. ဘၣ်ဆၣ်သနာ်က့ဒီးအသုဝဲသ့ၣ်တဖၣ်န့ၣ် မၤဝဲဒၣ်ကျဲကိးဘိဒဲးဟဲထိၣ်ဂဲၤ ပဝဲဒၣ်ပပှၤကလုာ်သ့ၣ်တဖၣ်န့ၣ် အတၢ်သးထီၣ်, ဒီးပယီၤမ့ၢ်မၤသးဒ်အံၤန့ၣ် ယကတဲသုဒီပုၢ်ဒီဝဲၢ်သ့ၣ် တမ့ၢ်ထဲလၢအဝဲအဟဲဃုတၢ်က့ၣ်ဖဲသုးက့ 5 ဘၣ်. အဝဲအံၤန့ၣ် မ့ၢ်တၢ်ဟဲဃုတၢ်က့ၣ်လၢကီၢ်သူလ့ၤဒီဘ့ၣ်အဂီၢ်စ့ၢ်ကီးလီၤ, အဖီခိၣ်စ့ၢ်ကီးလီၤ. အဃိသတးန့ၣ် အဝဲအံၤန့ၣ် အဆၢဖျါကြၢးကလာ်လံ လၢပယီၤသ့ၣ်တဖၣ်န့ၣ် အတၢ်တီသူၣ်ပာ်သးလၢပဖီခိၣ်ဒ်လဲၣ်. ဒ်သိးဒီးယတဲတ့ၢ်လံဖဲမုၢ်ကၢၢ်အသိးလီၤနီၤ, မ့မ့ၢ်ပယီၤမ့ၢ်တဲဝဲဒၣ်လၢမၤတၢ်မုာ်တၢ်ခုၣ် မၤတၢ်ပတုာ်တၢ်ခးလံန့ၣ် တကြၢးဘၣ်လၢဟဲမၤတံာ်တာ် ပမၤမုၢ်နံၤဒိၣ်မုၢ်နံၤလီၤဆီဒ်အံၤဘၣ်. ကြၢးဘၣ် ပကတဲကလဲၣ်ဟီလဲၣ် ပာ်မဲာ်ပာ်နါန့ၢ်လိာ်သးက့ၢ်. မ့ၢ်တုၤလၢနဟဲကကါအံၤဘျီန့ၣ် ဒ်သိးဒီးနလီၣ်ဖျါထီၣ်နတၢ်သူၣ်တလိၤသးတဆှီဘၣ်လီၤ, နဟဲဃုတၢ်အ့ၣ်လိာ်လီၤ. အဃိသတးဒီးအဝဲအံၤန့ၣ် တၢ်ကစီၣ်သ့ၣ်တဖၣ်န့ၣ် မ့ၢ်ကမၤက့ၤသးဒ်လဲၣ် ပဘၣ်ခိးကွၢ်ဒံး, ပကဘၣ်ခိးကွၢ်ဒံး. အဃိသတးဒီး ယဆိကမိၣ်တၢ်လီၤတိၢ်တၢ်လီၤဆီမ့ၢ်အိၣ်ဒီး ပှၤလၢအဟ့ၣ်အတၢ်ကစီၣ်ဒီးကတဲပၠးယၤမး. အဃိသတးဒီးတနံၤညါအံၤန့ၣ် ယပာ်ဖျါထီၣ်ဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ် ဆိပာ်စၢၤပှဲၤအံၤလီၤ. တၢ်ဘျုးဒိၣ်မးလီၤ.